နံၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ယွၤမၤတၢ်ဒိၣ်လၢပဂီၢ်, ဒီးပသးခုလၢအဃိလီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ပဂံၢ်ထီၣ်ဒွးထီၣ်တလၢာ်ဘၣ်. ကစၢ်ယွၤဆှၢခီဖျိပှၤလၢပတၢ်အိၣ်မူပူၤ, တၢ်လဲၤခီဖျိသ့ၣ်တဖၣ်န့ၣ် အိၣ်ကလုာ်ကလုာ်ဘၣ်ဆၣ် ကစၢ်ယွၤတလဲၤသဒၣ်ပှၤဘၣ်န့ၣ် ပသ့ၣ်ညါ, ဒီးနံၣ်လီၢ်လံၤလၢပတၢ်လဲၤခီဖျိသ့ၣ်တဖၣ် တၢ်အိၣ်အကလုာ်ကလုာ်ဘၣ်ဆၣ်န့ၣ်န့ၣ် ကစၢ်ယွၤဆှၢခီဖျိပှၤအဃိသတးဒီး ပဝဲသ့ၣ်တဖၣ် ပဟဲတုၤဘၣ်ဆူနံၣ်သီလါသီ ဒီးပသးခုစံးဘျုးကစၢ်ယွၤလီၤ. နီၢ်ကစၢ်ဒၣ်ဝဲ စံးဘျုးကစၢ်ယွၤဒိၣ်မး လၢကစၢ်ယွၤဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်စံးကတိၤဘၣ်ဒ်အကလုၢ်ကထါဒ်အဃိသတးဒီး ယစံးဘျုးဘၣ်ကစၢ်ယွၤဒီးပှၤဘၣ်မူဘၣ်ဒါ လၢဟ့ၣ်ခွဲးဟ့ၣ်ယာ်ယၤ လၢတသးပ့ၤနီၣ်ဒံးယၤဘၣ် ဒီးသုကီဒံးယၤ အဃိသတးဒီး ယစံးဘျုးဘၣ်အဝဲသ့ၣ်ကိးဒံနီၢ်ဂၤဒဲးလီၤ. နံၣ်သီလါသီ ယဆိကမိၣ်လၢ ယတစံးကတိၤဘၣ်ကစၢ်ယွၤကလုၢ်ကထါလၢၤဘၣ်. ဘၣ်မနုၤလဲၣ်န့ၣ် အခီၣ်ထံးတလါဖိအံၤန့ၣ်န့ၣ် မ့ၢ်နံၣ်သီလါသီလၢပစးထီၣ်အခီၣ်ထံး ပခီၣ်ကါအခီၣ်ထံးလၢပစးထီၣ်အီၤ အဃိသတးန့ၣ်န့ၣ်မ့ၢ်နီၤ ယသးပူၤန့ၣ် ယဆိကမိၣ်လၢ ယတစံးကတိၤဘၣ်ကစၢ်ယွၤကလုၢ်ကထါဘၣ်. ဘၣ်ဆၣ်ဒီးတဟါညါအံၤ ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ်ဒ်အဃိသတးဒီး ယသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တဟါညါအံၤ တၢ်ဂ့ၢ်လၢပကမၤလိ ယဃုထၢယတၢ်ဂ့ၢ်လၢပကမၤလိန့ၣ်မ့ၢ်ဝဲဒၣ် ဆူခီၣ်ကါသီ ပျံၤတၢ်တဂ့ၤ ကွၢ်တရံးတဂ့ၤ. ဆူခီၣ်ကါသီ ပျံၤတၢ်တဂ့ၤ ကွၢ်တရံးတဂ့ၤ. ပမ့ၢ်ကွၢ် 5 မိၤၡ့အဆၢဒိၣ် 5 အဆၢဖိ 33 န့ၣ်တဲဘၣ်ပှၤ, သုဘၣ်လဲၤပိာ်ကယဲၢ်အကျဲလၢယွၤသုကစၢ်မၤလိာ်သုခဲလၢာ်, ဒ်သိးသုကမူဒီးတၢ်ကဂ့ၤထီၣ်လၢသုဂီၢ်, ဒီးသုကထုးထီထီၣ်သုမုၢ်နံၤတဖၣ်လၢကီၢ်ပူၤ လၢသုကမၤန့ၢ်အီၤလီၤ. ကစၢ်ယွၤမၤလိာ်ပှၤသ့ၣ်တဖၣ်န့ၣ်န့ၣ် ပမ့ၢ်လဲၤပိာ်, ပမ့ၢ်ပိာ်ယွၤအကျဲ မၤယွၤအတၢ်ဘၣ်အသးန့ၣ်န့ၣ် ပကဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. တၢ်ဒိဖိတခါမ့ၢ်နီၤ, တၢ်ဒိဖိတခါန့ၣ် ကီၤလၤသူမုၣ်ဖိတဂၤန့ၣ်, ကီၤလၤသူမုၣ်တဂၤန့ၣ်န့ၣ် အဝဲတီဆါဝဲဒၣ်နွါနုၢ်ထံ, အဝဲတီဆါဝဲဒၣ်နွါနုၢ်ထံလၢခိၣ်လိာ်ဖဲန့ၣ်န့ၣ် အဝဲစးထီၣ်တီဝဲဒၣ်နွါနုၢ်ထံလၢခိၣ်လိာ်ဘၣ်န့ၣ်န့ၣ် အဝဲန့ၣ် ဆိကမိၣ်ဘၣ်နီၤ, စိတ်ကူးယဉ် ဝဲဒၣ်လီၤ. တဘျီတခီၣ်ပဝဲသ့ၣ်တဖၣ်နာ်က့ ပစိတ်ကူးယဉ်နၤမ့ၢ်နီၤ. ဒီးအဝဲန့ၣ်န့ၣ် ကီၤလၤသူမုၣ်ဝဲန့ၣ်န့ၣ် တီထီၣ်ဝဲဒၣ် နွါနုၢ်ထံပလီသ့ၣ်တဖၣ်လၢအခိၣ်လိာ်ဘၣ်န့ၣ် အဝဲစိတ်ကူးယဉ်လဲၣ်န့ၣ်လီၤဘၣ်နီၤ. ယဆါနွါနုၢ်ထံသ့ၣ်တဖၣ်မ့ၢ်န့ၢ်န့ၣ် ယစ့သ့ၣ်တဖၣ်ကန့ၢ်အါမး, ယစ့မ့ၢ်န့ၢ်ဝဲန့ၣ်န့ၣ် ယကပှ့ၤဝဲဒၣ် တၢ်ကူတၢ်ကၤ တၢ်ဃံတၢ်လၤ တၢ်ကယဲကယဲ ယကလီၤဂ့ၤယသး ဘၣ်န့ၣ်န့ၣ် ယမ့ၢ်ဟးန့ၣ် ပှၤညီကကွၢ်ယၤ, ပှၤမ့ၢ်ကွၢ်ယၤဘၣ်န့ၣ်န့ၣ် အဝဲသးပူၤဆိကမိၣ်ဝဲတခါခါ ပှၤမ့ၢ်ကွၢ်ယၤဘၣ်န့ၣ်မ့ၢ်နီၤ လၢတၢ်ပာ်ကဖၢလၢသးအပူၤ, ပှၤမ့ၢ်ကွၢ်ယၤဘၣ်န့ၣ်န့ၣ် ယကမၤထီၣ်ယခိၣ်ဒ်အံၤ အဝဲတဲန့ၣ်လီၤ. ဘၣ်ဒီးအဝဲန့ၣ် လၢအသးပူၤန့ၣ် စိတ်ကူးယဉ်တခီခီ မၤထီၣ်အခိၣ်ဒ်ခီန့ၣ်န့ၣ် အတၢ်နုၢ်ထံအပလီဒၣ်န့ၣ် လီၤတဲာ်သ့ၣ်ဖးဝံၤခဲလၢာ်ခဲဆ့ဘၣ်နီၤ. အဃိသတးန့ၣ် ယအဲၣ်ဒိးတဲလဲၣ်န့ၣ် ပတၢ်အိၣ်မူ ပခီၣ်ကါလၢပကလဲၤဆူညါန့ၣ်န့ၣ်ဘၣ်နီၤ ပဆိကမိၣ်ပာ်စၢၤတၢ်န့ၣ်ဂ့ၤ, ဘၣ်ဆၣ်န့ၣ်န့ၣ် ပကဘၣ်အးလီၤပသးလၢကစၢ်ယွၤအစုပူၤ. ဘၣ်မနုၤလဲၣ်န့ၣ် ကစၢ်ယွၤန့ၣ် ရဲၣ်ကျဲၤဃာ်န့ၢ်ပှၤတၢ် ကတဲာ်ကတီၤန့ၢ်တၢ် လၢပကလဲၤပကမၤအဂီၢ်န့ၣ် အဝဲန့ၣ် ဒါလီၤဃာ်န့ၢ်ပှၤကျဲလံ. အဒိၣ်အါန့ၣ် ပဝဲသ့ၣ်တဖၣ်န့ၣ်န့ၣ် ပကယီၢ်လီၤခီၣ်ကါအသီန့ၣ်န့ၣ် ပကဘၣ်ကွၢ်ထီၣ်တၢ်ဆူကစၢ်အိၣ်, ပကဘၣ်လဲၤဒ်ကစၢ်ယွၤတဲဘၣ်ပှၤအသိးလီၤ. အဃိသတးန့ၣ်န့ၣ် လၢနံၣ်သီလါသီန့ၣ်န့ၣ် ပကဘၣ်ခါထီၣ်ပခီၣ်ခါဆူညါအဂီၢ်, ပကဘၣ်လဲၤဆူညါအဂီၢ်န့ၣ်န့ၣ်န့ၣ် ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤလီၤ. ပဝဲသ့ၣ်တဖၣ်န့ၣ် ပှၤမ့ၢ်ဟ့ၣ်ပှၤတၢ်လီၢ်လံၤန့ၣ် ပတလီၤကီဘၣ်, တၢ်လၢအလီၢ်လံၤန့ၣ် ပတလီၤကီဘၣ်, ပသးပူၤန့ၣ် ပလီၤကီဒၣ်တၢ်အသီလီၤ. ဒ်ပှၤကညီအန့ဆၢၣ်အသိးန့ၣ် တၢ်အသီန့ၣ် ပလီၤကီ, တၢ်လီၢ်လံၤသ့ၣ်တဖၣ်န့ၣ် ပတလီၤကီအါဘၣ်. ဒ်န့ၣ်အသိးလီၤ ပဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် ပကလဲၤဆူညါအဂီၢ်န့ၣ် ပကဘၣ်မၤဂ့ၤထီၣ်က့ၤပတၢ်အိၣ်မူ ဒ်ပမ့ၢ်ပှၤခရံာ်ဖိအသိးန့ၣ်န့ၣ် မူဒါအိၣ်ဝဲဒၣ်လၢပခီၣ်ကါလၢပကလဲၤခရံာ်ဖိအခီၣ်ကါလၢ ပကကါထီၣ်အီၤန့ၣ်န့ၣ် အဒိၣ်အါန့ၣ်န့ၣ် တၢ်လၢကထူလီၤဃံၤပှၤ, တၢ်လၢကမၤဂ့ၤပှၤ, ကမၤဟးဂီၤပှၤန့ၣ် ပကဘၣ်ပဲာ်ဖးနီၤဖးဒီး ပကဘၣ်ကွၢ်လိၤလိၤဆူကစၢ်ယွၤအအိၣ်ဒီး ပကဘၣ်ဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤလၢပခီၣ်ကါအသီလၢပကထွဲထီၣ်အီၤအဂီၢ်န့ၣ်လီၤ. ပမ့ၢ်ကွၢ် စီၤအၤဒြ့န့ၣ် အဝဲဆှၢဝဲဒၣ်စီၤၡံမိၣ် ထဲတဂၤအိၣ်လၢကစၢ်ခရံာ်အိၣ်မ့ၢ်နီၤ. စီၤအၤဒြ့ အဝဲဆှၢဝဲၡံမိၣ်, စီၤၡံမိၣ်လၢကစၢ်ခရံာ်အိၣ်ထဲတဂၤလီၤ. မ့မ့ၢ်စီၤၡံမိၣ်န့ၣ်န့ၣ် လၢတနံၤဃီအတီၢ်ပူၤန့ၣ်န့ၣ် အဝဲဆှၢဝဲဒၣ်ပှၤ 3000 လၢကစၢ်ခရံာ်အအိၣ်လီၤ. အဃိသတးန့ၣ် ပကဘၣ်မၤအါထီၣ်တၢ် တဆံးတဆံး, တဆီဘၣ်တဆီ, ပဟ့ၣ်ခီဟ့ၣ်နီၤလီၤတၢ်န့ၣ် တဆီတဆီန့ၣ် ကဘၣ်အါထီၣ်အါထီၣ်. အဃိသတးန့ၣ် ပတၢ်ဟ့ၣ်ခီဟ့ၣ်နီၤလီၤကစၢ်ခရံာ်အဂ့ၢ်န့ၣ် ကဘၣ်အါထီၣ်အါထီၣ်ဝဲဒၣ်လီၤ. တဘၣ်စှၤလီၤဘၣ်. အဃိသတးန့ၣ်န့ၣ် ပခီၣ်ကါလၢပကကါအီၤန့ၣ်န့ၣ် ဆူညါအဂီၢ်န့ၣ်န့ၣ် ပသုတမ့ၢ်ပှၤလၢအပျံၤတၢ်ဘၣ်ယိၣ်တၢ်တဂ့ၤ, ပကခါအီၤ, ဒီးပလဲၤလိၤလိၤန့ၣ် ပသုတကွၢ်ကတရံးဆူပလီၢ်ခံ တၢ်လၢအိၣ်တ့ၢ်သ့ၣ်တဖၣ်တဂ့ၤ, ပကလဲၤဆူလိၤလိၤလၢကစၢ်ယွၤအအိၣ်န့ၣ်တက့ၢ်. ဒီးပကမၤလိတၢ်နီၤဖးဖိခံဘီ တၢ်နီၤဖးဖိတၢတဘီန့ၣ်တဲဝဲဒၣ်, ဆူခီၣ်ကါသီပျံၤတဂ့ၤ ယွၤအိၣ်ဒီးနၤ, ဆူခီၣ်ကါသီပျံၤတဂ့ၤ ယွၤအိၣ်ဒီးနၤ. ပဝဲကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဘၣ်ဃးဒီး ပျံၤတၢ်တဂ့ၤ ပျံၤတၢ်တဂ့ၤ တၢ်ကတိၤဝဲအံၤန့ၣ်န့ၣ် အိၣ်ဝဲဒၣ်လၢလံာ်စီဆှံအပူၤန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်368ဖျၢၣ်န့ၣ် ပထံၣ်ဘၣ်. ဘၣ်မနုၤန့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်သန့ၤပသးလၢအီၤ, ပဘၣ်တပျံၤတၢ်ဘၣ်, ပကလဲၤဆူညါပကမၤတၢ်န့ၣ်န့ၣ် ပတဘၣ်ပျံၤတၢ်ဘၣ်ဘၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်ဒ်န့ၣ်အဃိသတးန့ၣ်န့ၣ် လံာ်စီဆှံပူၤန့ၣ်ပာ်ဖျါဝဲဒၣ်မးလီၤ. ပဝဲသ့ၣ်တဖၣ်န့ၣ် ပမ့ၢ်ပှၤဟီၣ်ခိၣ်ဖိအသိးလီၤ ပပျံၤတၢ်ပဘၣ်ယိၣ်တၢ်, ပပျံၤတၢ်ပဘၣ်ယိၣ်တၢ်အါမး, တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ပထၢနုာ်ဘၣ်လၢပခိၣ်နူာ်ပူၤ, ပဆိကမိၣ်ကိၢ်ဂီၤတၢ်လီၤ. ယအဲၣ်ဒိးအုၣ်ယသးတစဲး, အဲၣ်ဒိးအုၣ်ယသးတစဲးန့ၣ်န့ၣ် ကစၢ်ယွၤအတၢ်မၤဂ့ၤဖးဒိၣ်လၢယဖီခိၣ်န့ၣ် ယဂံၢ်ထီၣ်ဒွးထီၣ်တလၢာ်ဘၣ်မ့ၢ်နီၤ. ယအဲၣ်ဒိးတဲန့ၣ် ဘၣ်မနုၤန့ၣ် ပဝဲ ပဟံၣ်ဖိဃီဖိန့ၣ်န့ၣ် ပှၤသ့ၣ်ညါဝဲလီၤ, ပသ့ၣ်ညါလီၤ. ယဟံၣ်ဖိဃီဖိယဟံၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ပအိၣ် ပဟံၣ်တဖျၢၣ် ပဟံၣ်လၢပအိၣ်န့ၣ် တဆီဘၣ်ဆီန့ၣ်မ့ၢ်နီၤ, ပမ့ၢ်ဘၣ်တဲန့ၣ်န့ၣ် ကစၢ်ယွၤဆိၣ်ဂ့ၤပှၤ ဒီးဘၣ်ဆၣ်န့ၣ်န့ၣ်မ့ၢ်နီၤ, ပဝဲသ့ၣ်တဖၣ်ဒ်ပဟီၣ်ခိၣ်န့ၣ်စၢၤအသိးန့ၣ် ပကဒူးကဒ့ၣ်ဘၣ်ကစၢ်ယွၤဘၣ်မနုၤ စးထီၣ်လၢသ့ၣ်ညါလီၤသးယဟံၣ်န့ၣ် ပပှ့ၤဒၣ်လၢပှၤဟံၣ်လီၢ်လံၤသ့ၣ်ဘၣ်က့ၤခီလီၢ်လံၤပဘီထီၣ် ဘီထီၣ်ဒီးပအိၣ်ဒီပုၢ်ဒီဝဲၢ်ဒီးပအိၣ်ဃူဖိတံၤဖိသကိးဖိသ့ၣ်တဖၣ်ဟဲအိၣ်ကဒုဘၣ် ဒီးယံာ်ဒီးယံာ်ဒီးစီၤ ပသ့ၣ်ညါထီၣ်တၢ်ဒီး ပတၢ်သးကွံသ့ၣ်တဖၣ်ဟဲအိၣ်ထီၣ်ဝဲနီၤ, ဒီးဟဲအိၣ်ထီၣ်ဒီးယသးပူၤန့ၣ် ယဃ့ဘါထုကဖၣ်လီၤ ကစၢ်ယွၤဧၢ ယအဲၣ်ဒိးအိၣ်လၢဟံၣ်ဂ့ၤဂ့ၤဖိ, ဒီးစးထီၣ်န့ၣ် တၢ်ပဟံၣ်န့ၣ် ပှၤတမှံၤအါမ့ၢ်နီၤ, ပှၤတမှံၤအါဖဲန့ၣ်န့ၣ် ပဘါထုကဖၣ်လီၤ, ပဘါထုကဖၣ် ပမၤတဘၣ် ပဘါထုကဖၣ်ကစၢ်ယွၤ ဒ်သိးကစၢ်ယွၤကဟ့ၣ်ပှၤဟံၣ်လၢအဂ့ၤဖိတဖျၢၣ် လၢပအိၣ်သ့ ဒီးကကဲဘျုးကဲဖှိၣ်န့ၣ် ပဃ့ဘါထုကဖၣ်, ဒီးပဟံၣ်ဖိဃီဖိသ့ၣ်တဖၣ် ယမိၢ်ယပၢ်န့ၣ်က့ၤဃ့ဘါထုကဖၣ်, ယမိၢ်မ့ၢ်အိၣ်န့ၣ် အဝဲန့ၣ်တဲဝဲမ့ၢ်နီၤ, သးဘါထုကဖၣ်တချီခံ, အပၢ်တဲဒၣ် နဘါထုကဖၣ် နဘါထုကဖၣ် ယိယိမ့ၢ် နဘါထုကဖၣ်တချီခံဂၤမ့ၢ်မ့ၢ်နီၤ, အဝဲသတးန့ၣ် အဝဲန့ၣ်ဘါမ့ၢ်နီၤ, အဝဲတၢ်ထုကဖၣ်ဆူၣ်ပဟံၣ်ဖိဃီဖိန့ၣ်န့ၣ် ခီဖျိယွၤအတၢ်မၤဂ့ၤ ပဘါထုကဖၣ်လီၤ, ပဘါထုကဖၣ်ဘၣ်မနုၤန့ၣ် မ်ယတဲကစၢ်ယွၤဒ် ကစၢ်ယွၤဧၢ နံၣ်သီလါသီမ့ၢ် ယအဲၣ်ဒိးအိၣ်ဘၣ်လၢဟံၣ်အသီဖိ, မ့ၢ်နီၤ ယအဲၣ်ဒိးအိၣ်ဘၣ်လၢဟံၣ်အသီဖိလီၤ. ဒီးယဟံၣ်ဖျၢၣ်န့ၣ် လီၢ်လံၤတကးဘၣ်မ့ၢ်နီၤ, ပှၤထီၣ်လၢဟံၣ်ဖီခိၣ်တဘူၣ်ဘၣ်, ပှၤတမှံၤဟဲန့ၣ်န့ၣ် ထီၣ်ကွၢ်တဘျီဃီန့ၣ်သ့ၣ်ညါလီၤ, အဝဲသ့ၣ်ထီၣ်တဘူၣ်ဘၣ်. အဃိသတးန့ၣ်န့ၣ် ဃ့ဘါထုကဖၣ်လီၤ. အဃိသတးယတဲကစၢ်ယွၤဧၢ ဝံသးစူၤမၤစၢၤ, ဒီးပဟံၣ်တဖျၢၣ်န့ၣ် ကြီကြၢးဒီဖျၢၣ်န့ၣ် ပှၤထံၣ်အထံၣ်အတဲတဘၣ်, ပဃ့ဘါထုကဖၣ်န့ၣ်န့ၣ်မ့ၢ်နီၤ ကစၢ်ယွၤန့ၣ်မၤတၢ်လီၤလးဒိၣ်မး, အဆၢကတီၢ်ဘၣ်လီၤမ့ၢ်နီၤ, အဆၢကတီၢ်ဘၣ်ဝဲန့ၣ်န့ၣ် နံၣ်ဘူးကတၢၢ် 2023 နံၣ်ဘူးကတၢၢ်ဝဲန့ၣ်န့ၣ် ကစၢ်ယွၤအတၢ်သုးတၢ်ကျဲၤတဘျီဃီန့ၣ်န့ၣ် ပသူၣ်ထီၣ်ဘၣ်ပဟံၣ်မ့ၢ်နီၤ, ပဘီထီၣ်ဘၣ်ပဟံၣ် ပဃဲၤလီၤ ပဆိကမိၣ်သသီခိၣ်န့ၣ် ပကဃဲၤလီၤဒၣ်လီၤ အဒုၣ်အဒါဖိ ပကဘီထီၣ်ဒ်န့ၣ်လီၤမ့ၢ်နီၤ, ဘၣ်ဆၣ်န့ၣ်န့ၣ် ကစၢ်ယွၤန့ၣ်န့ၣ် ပဃ့အီၤတစဲးဖိန့ၣ် အဝဲဟ့ၣ်ပှၤအါ, ဟံၣ်တဖျၢၣ်န့ၣ် ပတဲလၢပကမၤဂ့ၤထီၣ်ဘၣ်ဆၣ်န့ၣ်န့ၣ်မ့ၢ်နီၤ ပဃဲၤလီၤဘၣ်ဒီဖျၢၣ်ခီဖျိပအိၣ်န့ၣ်န့ၣ် ကစၢ်ယွၤဟ့ၣ်ပှၤန့ၣ် ပသူၣ်ထီၣ်ဘီထီၣ်ဘၣ်, တုၤခဲအံၤန့ၣ် ပဟံၣ်ဖိန့ၣ်န့ၣ် တဝံၤဒံးဘၣ်မ့ၢ်နီၤ, တဝံၤဒံးဘၣ် ဘၣ်ဆၣ်ပအိၣ်ဘၣ်သ့အဃိ ပစံးဘျုးကသ့ကစၢ်ယွၤလီၤ. ဟံၣ်တဖျၢၣ်အံၤန့ၣ် တံၤဖိသကိးဖိသ့ၣ်တဖၣ် ဟဲမၤစၢၤပှၤ ဟဲဂံၢ်ဘါပှၤလီၤမ့ၢ်နီၤ, ဒီး တၢ်လၢပှၤတဲမ့ၢ်နီၤ ပှၤကညီအန့ဆၢၣ်လီၤမ့ၢ်နီၤ, ချီးမွမ်းခုနစ်ရက် ကဲယဲၢ်ခုနစ်ရက် ကဲယဲၢ်ခုနစ်ရက် ချီးမွမ်းခုနစ်ရက်, ဒီးပဟံၣ်ကလီၤပှီၢ်န့ၣ် ပှၤထံၣ်ယၤတထံၣ်ယၤတသ့ၣ်ညါအိၣ်နီၤ, ပဘီထီၣ်ဟံၣ်ကစၢ်ယွၤအတၢ်သုးတၢ် ပဘီထီၣ်ဟံၣ်ပသးခုဘၣ်ဆၣ်န့ၣ်မ့ၢ်နီၤ, ပနၢ်ဟူ ပဟးနၢ်ဟူဒၣ်လၢန့ၣ်လၢန့ၣ်ဝံၤဒီး ပသးတမုာ်ဘၣ်မ့ၢ်နီၤ, ပသးတမုာ်ဘၣ်န့ၣ် ပနၢ်ဟူပှၤတဲလၢ သရၣ်စလဲဒၢးတဂၤန့ၣ် ဟးဘါယွၤဟးဃ့တၢ်မၤဘူၣ် ဟဲက့ၤဘီထီၣ်ဟံၣ်, ပဟးနၢ်ဟူတၢ်လၢန့ၣ်လၢန့ၣ် မ့ၢ်ပဟံၣ်အတကျၢၤတနူၢ်ခါန့ၣ် ပှၤတထံၣ်ဘၣ်, ပဘီထီၣ်ပဟံၣ်ဒီးပှၤထံၣ်အမျိုးမျိုး မ့ၢ်နီၤ, အဃိသတးန့ၣ် ယသးတမုာ်ဘၣ်ဝဲတဘျီဃီ ယတဲ အပၢ် နဟးပသ့နီၣ်လၢခံပူၤပှၢ်လၢ်ကျါ တၢ်သံတၢ်ပှၢ်တၢ်ဆူးတၢ်ဆါ, နဟးပသ့နီၣ် တထံၣ်န့ၣ် နဟဲက့ၤနဟးပသ့နီၣ် မတၤမးတဟဲကွၢ်နၤဘၣ်, ပှၤထံၣ်လီၤလၢနဟးဃ့တၢ်မၤဘူၣ် ယတဲအီၤ, ဃ့လၢတၢ်မၤဘူၣ် ယကွၢ်ပှၤတရၢန့ၣ်မ့ၢ် အဟးထံၣ်တၢ်န့ၣ် ယတဲဝဲအဝဲ, အပၢ်န့ၣ်တဲယၤဒ်လဲၣ်န့ၣ် တဲမ့ၢ်နီၤ, တဘၣ်ဟးထံၣ်ပှၤညီတၢ်အၢတဂ့ၤ ထံၣ်ဂ့ၤစးခီမ့ၢ်နီၤ, အဝဲသ့ၣ်ထံၣ်ဝဲဒ်န့ၣ်အဃိသတးန့ၣ် ကထံၣ်ဒၣ်ဝဲမ့ၢ်နီၤ, တဘၣ်ဟးဆိကမိၣ်ကမၣ်တဂ့ၤ တဘၣ်သးဒိၣ်အီၤတဂ့ၤ, အပၢ်န့ၣ်တဲယၤမ့ၢ်, မ်ယဲနာ်က့ ယကစၢ်န့ၣ် ယဘၣ်က့ၤပၢၢ်က့ၤယသးမ့ၢ်နီၤ, မၤဒ်လဲၣ်ဂ့ၤဒ်လဲၣ်ဂ့ၤလီၤ, ပှၤတဲဒ်လဲၣ်ဒ်လဲၣ်ဂ့ၤ ကစၢ်ယွၤဆိၣ်ဂ့ၤယၤအဃိခဲအံၤန့ၣ်မ့ၢ်နီၤ, ယဒိးန့ၢ်ဘၣ်ဟံၣ်ဃံလၤတဖျၢၣ် လၢနံၣ်သီလါသီအတီၢ်ပူၤ ယအိၣ်ဘၣ်လၢဟံၣ်အသီဖိလၢကစၢ်ယွၤ အဲၣ်ယၤဟ့ၣ်ယၤ တဝံၤဒံးဘၣ်, ဘီဒီးအဖၢမုၢ်လီၤ. အဃိသတးန့ၣ်န့ၣ် ယစံးဘျုးကစၢ်ယွၤဒိၣ်မး. အဃိသတးန့ၣ် ပတၢ်အိၣ်မူတၢ်လဲၤခီဖျိ ပခီၣ်ကါလၢပကခါန့ၣ်န့ၣ် ပပျံၤတၢ်လီၤတအိၣ်ဘၣ်, ပဘၣ်ယိၣ်တၢ်လီၤတအိၣ်ဘၣ်. ကစၢ်ယွၤအိၣ်ဒီးပှၤထီဘိတထံၣ်ဃီလီၤ. တၢ်တြီမၤတံာ်တာ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် ကစၢ်ယွၤတလဲၤသဒၣ်ပှၤဘၣ်. ပှၤကညီမ့ၢ်တဲပှၤဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ယွၤအိၣ်လၢပဂၢၢ်, ယွၤအိၣ်ကျၢၢ်မူဆူလၢပမဲာ်ညါ လၢကဟံးထီၣ်ဖီၣ်ထီၣ်ပစုထီဘိတထံၣ်ဃီန့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤ ပကထံၣ်ဘၣ်စီၤကံဒိၣ်, စီၤကံဒိၣ်န့ၣ် ပထံၣ်ဘၣ်လီၤ. အဝဲကစၢ်ယွၤအိၣ်ဒီးအီၤထဲလဲၣ်န့ၣ် အဝဲမ့ၢ်ပှၤလၢအပာ်ဒိၣ်ယွၤ, မ့ၢ်ပှၤလၢအနာ်ယွၤ, မ့ၢ်ပှၤလၢအပျံၤကစၢ်ယွၤ. အဃိသတးန့ၣ်န့ၣ် တၢ်ဒုးတဘျီဘၣ်တဘျီန့ၣ်န့ၣ် အဝဲမၤနၢၤတၢ်ပထံၣ်ဘၣ်နီၤ. အဝဲမၤနၢၤတၢ်န့ၣ်ပထံၣ်ဘၣ်လီၤ. ဒီးလၢခံဒၣ်လဲာ်န့ၣ်န့ၣ် ကလဲၤဒုးဝဲဒၣ်ကီၢ်မံဒံယၣ်, ပှၤမံဒံယၣ်ဖိအဆၢကတီၢ်န့ၣ်န့ၣ် ဟါ, အဝဲပျံၤတၢ်ဘၣ်ယိၣ်တၢ်တူၢ်ဒၣ်လဲာ်လၢထၢဖှိၣ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ်အါမး, ဘၣ်ဆၣ်ကစၢ်ယွၤကွၢ်ဘီန့ၣ် ကစၢ်ယွၤတဲအီၤနီၤ, နပှၤသ့ၣ်တဖၣ်အါမးလီၤ, မၤစှၤလီၤကွံာ်အီၤ. အဝဲန့ၣ်ပျံၤတၢ်န့ၣ် ဘၣ်ယိၣ်လၢလဲၤပှၤမ့ၢ်စှၤန့ၣ် ပှၤကမၤသံဘၣ်အီၤ, ပှၤကညီအန့ဆၢၣ် အပျံၤတၢ်လီၤ. ဘၣ်ဆၣ်ဒီးကစၢ်ယွၤဟ့ၣ်ဆူၣ်ထီၣ်အဂံၢ်ဘါ ကစၢ်ယွၤတဲအီၤဖဲန့ၣ်န့ၣ် ခီဖျိလၢအဝဲ အိၣ်ဒီးတၢ်နာ်ကျၢၢ်မူဆူတၢ်ပျံၤကစၢ်ယွၤ တၢ်ပာ်ဒိၣ်ကစၢ်ယွၤအဃိသတးန့ၣ်န့ၣ် လဲၤဒုးဝဲဒၣ် ထဲပှၤသုးမုၢ်ဖိ 300 န့ၣ်န့ၣ် အဝဲလဲၤမၤနၢၤကွံာ်ဝဲဒၣ်တၢ်န့ၣ်လီၤ. အဃိသတးန့ၣ်န့ၣ် တၢ်ပျံၤတၢ်ဘၣ်ယိၣ်သ့ၣ်တဖၣ်န့ၣ် ပမ့ၢ်ပာ်ထီၣ်လၢကစၢ်ယွၤအစုပူၤန့ၣ် ကစၢ်ယွၤကဖံးဆှံန့ၢ်ပှၤခဲလၢာ်န့ၣ်လီၤ. ဒီးပမ့ၢ်ကွၢ်စ့ၢ်ကီးစီၤယိၤၡူ, စီၤယိၤၡူန့ၣ် မ့ၢ်ပှၤတဂၤလၢ အဝဲပျံၤတၢ်, အဝဲပျံၤတၢ်ဘၣ်ယိၣ်တၢ် ကဟံးထီၣ်ဖီၣ်ထီၣ်တၢ်ဖံးတၢ်မၤဝဲန့ၣ် ဘၣ်ယိၣ်ဘၣ်ဘီတၢ်လီၤ. ဘၣ်ယိၣ်တၢ်အါမး မ့ၢ်ဟံးထီၣ်ဖီၣ်ထီၣ်တၢ်ဖံးတၢ်မၤအံၤန့ၣ် ကကဲထီၣ်လိၣ်ထီၣ်ကစီဒီဂၤ ကဘၣ်ယိၣ်ဘၣ်ဘီတၢ်ပျံၤတၢ်ဒိၣ်မး. ဘၣ်ဆၣ်န့ၣ်န့ၣ် ကစၢ်ယွၤဟ့ၣ်ဆူၣ်ထီၣ်ဂံၢ်ဘါ ကစၢ်ယွၤတဲအီၤ တဘၣ်ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, တဘၣ်ကွၢ်တၢ်ဆူနလီၢ်ခံတဂ့ၤ, လဲၤလိၤလိၤ ယအိၣ်ဒီးနၤလီၤ. ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါဒုးဆူၣ်ထီၣ်အဂံၢ်ဘါအဃိသတးန့ၣ်န့ၣ် အဝဲမ့ၢ်ပှၤလၢ အပာ်တ့ၢ်ကွံာ်ဝဲဒၣ်တၢ်ပျံၤတၢ်ဖုး အိၣ်ဒီးတၢ်နာ်ကစၢ်ယွၤအဃိသတးန့ၣ် ကစၢ်ယွၤဆှၢခီဖျိအီၤလၢအတၢ်ဖံးတၢ်မၤအတၢ်ဆှၢ ပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် လၢလံာ်စီ ပကထံၣ်ဘၣ်စ့ၢ်ကီးလၢ ထါဖိလၢမ့ၢ်အထါထူထါယွၤအပူၤ ကစၢ်ယွၤမ့ၢ်ကစၢ်ယွၤလၢအသ့တၢ်လၢာ်, ကစၢ်ယွၤမ့ၢ်ကစၢ်ဒီးအိၣ်ဒီးစိကမီၤ အကဟုကညီၢ်အပိာ်အပီၢ်န့ၣ် ပသ့ၣ်ညါဝဲဒၣ်, ဒီးထါန့ၣ်တဲဘၣ်ပှၤဒ်လဲၣ်န့ၣ် ယွၤထံယွၤတီအိၣ်တဂၤ, ယွၤအဒိအီၤတအိၣ်ဘၣ်. ယွၤတဂၤ ယွၤထံယွၤတီ, ဒ်အီၤအိၣ်ယွၤတဂၤဃီနီၤ. အခီပညီန့ၣ်န့ၣ် ကစၢ်ယွၤအနီၢ်နီၢ်န့ၣ်န့ၣ် အိၣ်ဒၣ်ထဲတဂၤ, မ့ၢ်ယွၤတံၢ်နီၢ် မ့ၢ်ကစၢ်လၢအမ့ၢ်ကစၢ်နီၣ်ဂံၢ်တၢ, မ့ၢ်တၢ်ခီၣ်ထံးဒီးတၢ်ကတၢၢ်န့ၣ်လီၤ. အဃိသတးဒီးလၢပတၢ်အိၣ်မူ ပတၢ်ခီၣ်ကါဆူမဲာ်ညါန့ၣ်န့ၣ် ပသုတပျံၤတၢ်တဂ့ၤ, ကစၢ်ယွၤအိၣ်ဒီးပှၤ, ကစၢ်ယွၤအိၣ်ဒီးပှၤထီဘိတထံၣ်ဃီန့ၣ်လီၤ. လံာ်ယိၤၡူအဆၢဒိၣ် 1 အဆၢဖိ 9 တဲဘၣ်ပှၤလီၤ. ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. အဃိသတးဒီး ပလဲၤတၢ်တပူၤလၢ်လၢ်န့ၣ် ပပျံၤတၢ်ဘၣ်ယိၣ်တၢ်အလီၢ်တအိၣ်ဘၣ်, ကစၢ်ယွၤအိၣ်ဒီးပှၤန့ၣ်လီၤ. တၢ်နီၤဖးဖိခံဘီတဘီန့ၣ် ဆူခီၣ်ကါသီကွၢ်တရံးတဂ့ၤ, ယွၤမ့ၢ်ပကစၢ်. ဆူခီၣ်ကါသီကွၢ်တရံးတဂ့ၤ, ယွၤမ့ၢ်ပကစၢ်. ပှၤမၤတၢ်ပြၢတခါမ့ၢ်နီၤ, ပှၤမၤတၢ်ပြၢတခါန့ၣ်မၤဒ်လဲၣ်န့ၣ် ပှၤမၤဝဲဒၣ် ပှၤပိာ်ဝဲဒၣ်သ့ၣ်ဘၣ်မ့ၢ်နီၤ, ပှၤပိာ်ဝဲဒၣ်သ့ၣ်ဘၣ်ဖးထီဖိတဘိနီၤ, သ့ၣ်ဘၣ်ဖးထီဖိတဘ့ၣ်န့ၣ် ကအိၣ်ဒၣ်အံၤအံၤဖိလီၤ. ပှၤမၤတၢ်ပြၢတခါအံၤန့ၣ်ဒ်လဲၣ်န့ၣ် ပှၤပိာ်ဝဲဒၣ်, ပှၤလၢအပိာ်ဝဲဒၣ်သ့ၣ်ဘၣ်ဝဲအံၤလိၤလိၤဒီးတုၤဆူဘၣ်ခီ, တဘၣ်ပိာ်ယုၢ်ဘၣ် ကဘၣ်စိာ်ဃုာ်ဝဲဒၣ်ထံခွးမ့ၢ်နီၤ, ထံခွးတဘ့ၣ်, ကဘၣ်ပိာ်ဝဲဒၣ်ထံခွးတဘ့ၣ်ဒီး ကဘၣ်လဲၤလိၤလိၤတုၤလၢဝၤဘးခီ. ပှၤလၢအတုၤလၢဝၤဘးခီ အထံမ့ၢ်တလီၤဆံးနီတစဲးဘၣ်န့ၣ်န့ၣ် ပှၤကမၤလၤကပီၤအီၤလီၤ. ပှၤကမၤလၤကပီၤလီၤ. ဖဲန့ၣ်န့ၣ် ပထံၣ်ဘၣ်လီၤ. တၢ်မၤလၤကပီၤစ့ၢ်ကီး ပှၤလီၤကီမ့ၢ်နီၤ, တၢ်ပြၢစ့ၢ်ကီး ပှၤလဲၤနုာ်သတြီၤလီၤ. ပှၤလဲၤတဂၤတဂၤတဂၤ ပှၤလဲၤသတြီၤ, ပှၤလဲၤန့ၣ်န့ၣ် ပှၤလဲၤပိာ်ဝဲဒၣ်သ့ၣ်ဘၣ်တဘိန့ၣ်န့ၣ် ပှၤကွၢ် ပှၤပျံၤမ့ၢ်နီၤ, တုၤလၢတၢ်ခၢၣ်သးဘီန့ၣ် တၢ်ပျံၤတၢ်ဖုးလီၤ. မ့ၢ်ယကလီၤတဲာ်ဧါ, မ့ၢ်ယကဘၣ်မနုၤဧါ, ဘီန့ၣ်သူၣ်ကနီၣ်သးကနီၣ် ကွၢ်တၢ်လၢကပၤ, ဒ်သိးတၢ်ပြၢအသိးစ့ၢ်ကီး ပှၤအိၣ်လၢတၢ်ကပၤအါမး ပှၤဟ့ၣ်ဂံၢ်ဟ့ၣ်ဘါအါမးမ့ၢ်နီၤ. ဒီးပှၤလဲၤန့ၣ်န့ၣ် မ့မ့ၢ်ဘၣ်တဲန့ၣ် တတုၤလၢကၢၢ်ခိၣ်နီတဂၤဘၣ်မ့ၢ်နီၤ, လီၤတဲာ်ကွံာ်လၢတၢ်ဖးဘီတဂၤတဂၤလီၤ. ဘၣ်ဆၣ်န့ၣ်လၢအကျါ သးစၢ်တဂၤန့ၣ်န့ၣ်မ့ၢ်နီၤ, စးထီၣ်လၢအဝဲ ပိာ်ထီၣ်ဝဲဒၣ်သ့ၣ်ဘၣ်တဘ့ၣ်အံၤမ့ၢ်နီၤ, စးထီၣ်လၢဖီၣ်ပ့ၤသ့ၣ်ဘၣ်တဘ့ၣ်အံၤန့ၣ် အဝဲဖီၣ်ဝဲဒၣ် ထံခွးဝဲန့ၣ်ဒီး အဝဲကွၢ်လိၤလိၤဒၣ်လၢအမဲာ်ညါလီၤ. လဲၤဝဲလီၤလိၤလိၤလီၤ တကွၢ်တၢ်နီတမံၤဘၣ်, ပှၤဟ့ၣ်ဂံၢ်ဟ့ၣ်ဘါ ပှၤကိးပသူအီၤနာ်က့ အဝဲတကွၢ်ဝဲဘၣ်. အဝဲလဲၤလိၤလိၤအဃိသတးန့ၣ် အဝဲလဲၤတုၤဝဲဒၣ်လၢအဖီတၢၣ် ဒီးအဝဲဒိးန့ၢ်ဘၣ်တၢ်လၤကပီၤအါမး. အဃိသတးန့ၣ် ပဝဲစ့ၢ်ကီးန့ၣ်န့ၣ်မ့ၢ်နီၤ, ပတၢ်အိၣ်မူတၢ်လဲၤခီဖျိ ပကလဲၤဆူကစၢ်ယွၤအအိၣ်န့ၣ် တၢ်ကွဲန့ၢ်လွဲန့ၢ်တၢ်ထူလီၤဃံၤပှၤလၢပကပာ်န့ၢ်ဝးတရံးပှၤလီၤ. ဘၣ်ဆၣ်န့ၣ်န့ၣ် ပမ့မ့ၢ်ပှၤလၢအကွၢ်လိာ်လိာ်ဆူကစၢ်ယွၤအအိၣ် အိၣ်ဒီးတၢ်နာ်ကျဲၤမူဆူန့ၣ်န့ၣ် တၢ်ကီတၢ်ခဲ တၢ်ကွဲန့ၢ်လွဲန့ၢ်အကလုာ်ကလုာ်သ့ၣ်တဖၣ်န့ၣ်န့ၣ် ပကမၤနၢၤကွံာ်အီၤန့ၣ်လီၤ. ပမ့ၢ်လၢလံာ်စီဆှံဖိကထံၣ်ဘၣ်မ့ၢ်နီၤ တချုးလၢကစၢ်ယွၤစံၣ်ညီၣ်ဝဲဒၣ်ဝ့ၢ်စဒိၣ်ဘၣ်နီၤ, ဝ့ၢ်စဒိၣ်ခါန့ၣ်န့ၣ် အဆိန့ၣ်န့ၣ် ကစၢ်ယွၤန့ၣ် အဝဲဟ့ၣ်ပလီၢ်ဝဲဒၣ် ဝ့ၢ်ဖိသ့ၣ်တဖၣ်မ့ၢ်နီၤ, ဟ့ၣ်ပလီၢ်ဝဲဝ့ၢ်ဖိသ့ၣ်တဖၣ် ဃ့ၢ်ပူၤဖျဲးကွံာ်နသးသမူအဂီၢ်တက့ၢ်. ကွၢ်ကဒါက့ၤဆူနလီၢ်ခံတဂ့ၤ. ဃ့ၢ်ပူၤဖျဲးကွံာ်လၢနသးသမူအဂီၢ်တက့ၢ်. ကွၢ်ကဒါက့ၤဆူနလီၢ်ခံတဂ့ၤ. ကစၢ်ယွၤဟ့ၣ်ပလီၢ်ဝဲဒၣ်ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢအကျါန့ၣ် စီၤလိာ်အမါတဂၤန့ၣ်လီၤ. ဟီၣ်ခိၣ်အတၢ်သူၣ်လီသးကွံသ့ၣ်တဖၣ်အိၣ်ထီၣ်လၢအသးကံၢ်ပူၤတုၤဒၣ်လဲာ်လၢ အဝဲလီကီထၢဝဲဒၣ်အဟံၣ်အဃီအတၢ်ဖိတၢ်လံၤ လီကီဟံၣ်ဃီတၢ်ဖိတၢ်လံၤဘီန့ၣ်န့ၣ် အဝဲမၤယံာ်မၤနီၢ်အသးလီၤ, မၤယံာ်မၤနီၢ်အသးလီၤ. လီကီဝဲတုၤဒၣ်လဲာ်လၢထူၣ်ဆၢထူၣ်ကတီၢ်ဝဲ ပှၤဘၣ်ဃ့ၢ်လံ အဝဲန့ၣ်န့ၣ် ဃ့ၢ်တခီခီ ကွၢ်လီၤအလီၢ်ခံလၢအတၢ်သးလီသ့ၣ်တဖၣ်န့ၣ် အိၣ်လၢအသးပူၤန့ၣ် ကွၢ်လီၤလီၢ်ခံ လၢခံန့ၣ် အဝဲကဲထီၣ်ဝဲဒၣ် အံသၣ်ထူၣ်လီၤအဃိ ပှၤမ့ၢ်မၤတၢ်ပူၤဘှံးပူၤဘှီၣ် လၢလံာ်စီဆှံပူၤန့ၣ် ပှၤသံပှၤတနၢအုၣ်န့ၣ်မတၤလဲၣ်. အန့ၣ်မ့ၢ်ဝဲဒၣ် စီၤလိာ်အမါန့ၣ်ပသ့ၣ်ညါမ့ၢ်နီၤ အဝဲကဲထီၣ်ဝဲဒၣ်အံသၣ်ထူၣ် အဃိသတးန့ၣ် တဘျီတခီၣ်ပဝဲစ့ၢ်ကီးပမ့ၢ်တဲဒၣ်မ့ၢ်နီၤ ကွၢ်လၢနလီၢ်ခံနကကဲထီၣ်အံသၣ်ထူၣ် နကကဲထီၣ်အံသၣ်ထူၣ်ကကပှၤတဲဒ်န့ၣ်မ့ၢ်နီၤ အဃိသတးန့ၣ်န့ၣ် ပတၢ်ကွၢ်တရံးတၢ်လၢလီၢ်ခံ ပတၢ်အိၣ်တ့ၢ်လၢလီၢ်ခံ တၢ်ထုးဃၢသ့ၣ်တဖၣ်အံၤ ပမ့ၢ်ဝံအီၤန့ၣ်န့ၣ်အိၣ်ဒၣ် ပကဘှံးလီၤ ပကလီၤဘှံးလီၤ. အဃိသတးန့ၣ်န့ၣ် ပကဘၣ်ပာ်တ့ၢ်ကွံာ်တၢ်လၢလီၢ်ခံ တၢ်တဂ့ၤတဝါသ့ၣ်တဖၣ် ပကဘၣ်ပာ်တ့ၢ်ကွံာ်အီၤန့ၣ်လီၤ. ပမ့ၢ်ကွၢ် ခံကရံၣ်သူးအဆၢဒိၣ်ယဲၢ်အဆၢဖိ 12 ပူၤ ပကထံၣ်ဘၣ်စ့ၢ်ကီး လံာ်စီဆှံတဲဘၣ်ပှၤ မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်မ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ ကွၢ်ကွၢ် တၢ်ခဲလၢာ်ကဲလၢအသီလံ. တၢ်လီၢ်လံၤသ့ၣ်တဖၣ်ပူၤကွံာ်ဝဲ တၢ်ခဲလၢာ်ကဲလၢအသီလံ. ကစၢ်ယွၤဟ့ၣ်ပှၤတၢ်အသီ လၢပကဘၣ်စူးကါအီၤ ပကဘၣ်သူအီၤ တကးဒံးဘၣ် ပကဘၣ်ဟ့ၣ်က့ၤကစၢ်စ့ၢ်ကီးန့ၣ် ကစၢ်ယွၤဟ့ၣ်ပှၤတၢ်အသီလံ. ပတဟ့ၣ်က့ၤကစၢ်တၢ်အသီအံၤန့ၣ် ပကဘၣ်ဆိကမိၣ်လီၤက့ၤပသးစ့ၢ်ကီးန့ၣ်လီၤ. ပဘၣ်ဆိကမိၣ်လီၤက့ၤပသးစ့ၢ်ကီးန့ၣ်လီၤ. ဘၣ်မနုၤန့ၣ် ပကဲပှၤကညီတဘျီတခီၣ်န့ၣ် ပတၢ်သူၣ်က့ၣ်သးကါသ့ၣ်တဖၣ်န့ၣ်အိၣ် ယနီၢ်ကစၢ်ဒၣ်ယဲမ့ၢ်နီၤ ယမၤကစၢ်ယွၤတၢ်မၤလီၤ. ဒ်အလီၢ်အိၣ်အသိးန့ၣ် ယတဲဃာ်ကစၢ်ယွၤ ဒ်အလီၢ်အိၣ်အသိးန့ၣ်န့ၣ် ယကမၤ ယမၤသ့န့ၣ် ယကမၤန့ၣ် ယအၢၣ်လီၤတ့ၢ်ဃာ်ကစၢ်ယွၤ ဘၣ်ဆၣ်န့ၣ်မ့ၢ်နီၤ ယဲန့ၣ် ယစဲဃာ်ဘူးပှၤတၢ်ကမၣ်တဂၤမ့ၢ်နီၤ ယစဲဃာ်ဘူးပှၤတၢ်ကမၣ်တုၤဒၣ်လဲာ်လၢယသးဟ့ ပှၤတဂၤန့ၣ်န့ၣ် ယသးဟ့အီၤတုၤဒၣ်လဲာ်လၢ ယကွၢ်အီၤတမုာ်ဘၣ်. ယကွၢ်အီၤတမုာ်န့ၣ် ယသ့ၣ်ညါတၢ်ဝဲအံၤတဂ့ၤဘၣ်. တၢ်ဝဲအံၤတဂ့ၤဘၣ် ဘၣ်ဆၣ်န့ၣ် ယမ့ၢ်ထံၣ်အီၤလၢကျဲမ့ၢ် ယလဲၤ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  မ့ၢ်ထံၣ်အီၤလိၤလိၤလၢကျဲန့ၣ်န့ၣ် ယဃၣ်ကွံာ်ယမဲာ်လီၤ. ယမ့ၢ်ထံၣ်အဝဲနံၣ်ပျါယၤန့ၣ်န့ၣ် ယတပာ်ထံၣ်ယသးဘၣ်. ယမၤဒ်န့ၣ်မ့ၢ်နီၤ ယမၤဒ် ယသ့ၣ်ညါတဂ့ၤဘၣ်န့ၣ် ယသ့ၣ်ညါမ့ၢ်န့ၣ် ယသးတပူၤန့ၣ် ဘၣ်ဆၣ်န့ၣ်န့ၣ်မ့ၢ်နီၤ ယသးဒိၣ်အီၤ ယသးဆါအီၤတုၤဒၣ်လဲာ်လၢ ယကွၢ်မဲာ်တမံၤဘၣ်န့ၣ်န့ၣ် ယဃ့ဘါထုကဖၣ်လီၤ. တဘျီန့ၣ် ယဃ့ဘါထုကဖၣ်ကစၢ်ယွၤ ဝံသးစူၤမၤစၢၤယၤလၢ ခရံာ်အသးကအိၣ်လၢယပူၤဒီး ယကွၢ်ပှၤတဂၤအံၤန့ၣ် ကလိၤက့ၤဝဲ ဒီးယတၢ်သးဟ့သ့ၣ်တဖၣ်ကဟါမၢ်ကွံာ်ဝဲန့ၣ် ယဃ့ဘါထုကဖၣ်ကစၢ်ယွၤထီဘိနီၤမး ဒီးကစၢ်ယွၤအဘျုးအဖှိၣ်မ့ၢ်နီၤ ယအၢၣ်လီၤဒူပူၤလီၤ ကစၢ်ယွၤအဘျုးအဖှိၣ်အဃိသတးဒီး လၢနံၣ်သီလါသီပူၤဘၣ်န့ၣ်န့ၣ်မ့ၢ်နီၤ ယတၢ်ဃ့ကညးကစၢ်ယွၤအသိးန့ၣ် ကစၢ်ယွၤ တၢ်သူၣ်ခံသးခံသ့ၣ်တဖၣ်န့ၣ် ကစၢ်ယွၤအီၣ်ဝဲကွံာ်ခဲလၢာ်ဘၣ်န့ၣ်န့ၣ်မ့ၢ်နီၤ ယပာ်လီၤယသးအသိး ဒ်သိးနံၣ်သီလါသီ ယကအိၣ်မူလၢတၢ်အိၣ်မူအသီအသိးမ့ၢ်နီၤ ပှၤတဂၤန့ၣ်စ့ၢ်ကီးန့ၣ်န့ၣ် ယမ့ၢ်ထံၣ်အီၤဆိ ယက့ၤနံၤကမှံက့ၤကဲမ့ၢ်နီၤ ယက့ၤနံၤကမှံက့ၤကဲလံ ဒီးယတပာ်ယသးပူၤတၢ်နီတမံၤလၢၤဘၣ် ယပာ်တ့ၢ်ကွံာ်လၢလီၢ်ခံလံ 2023 နံၣ်အတၢ်သးဟ့တဟါန့ၣ် ယပာ်တ့ၢ်ကွံာ်အီၤန့ၣ်လံမ့ၢ်နီၤ အဃိသတးန့ၣ်န့ၣ် ပစံးဘျုးကစၢ်ယွၤလီၤ. အဃိသတး ပတၢ်အိၣ်မူတၢ်လဲၤခီဖျိန့ၣ်န့ၣ် တၢ်မၤသးဒ်လဲၣ်ဒ်လဲၣ်ဘၣ်ဆၣ်န့ၣ်န့ၣ် တၢ်အသီအသီသ့ၣ်တဖၣ်န့ၣ်န့ၣ် ကကဲဘျုးကဲဖှိၣ်ဝဲအဂီၢ်န့ၣ်န့ၣ် ပကဘၣ်ဟံးဃာ်ပၢဃာ်န့ၣ်လီၤ. ဘၣ်မနုၤန့ၣ် တၢ်လီၢ်လံၤက့ၤတၢ်သီဟဲနီၤ တၢ်လီၢ်လံၤက့ၤတၢ်သီဟဲလီၤ. တၢ်တဂ့ၤတဝါသ့ၣ်တဖၣ်မ့ၢ်အိၣ်တ့ၢ် တၢ်အသီသ့ၣ်တဖၣ်ဟဲဝဲ ညီနုၢ်ယၤနာ်က့မ့ၢ်နီၤ ယဟးဟ့ၣ်ဂံၢ်ဟ့ၣ်ဘါယတံၤသကိးသ့ၣ်တဖၣ်သ့မးသ့ ယၤန့ၣ် ယသးအီၤန့ၣ်ပှဲၤသံလီၤ ယဟ့ၣ်ဂံၢ်ဟ့ၣ်ဘါတၢ်သ့မးသ့ ယဟ့ၣ်ဂံၢ်ဟ့ၣ်ဘါသ့စိၤဘၣ်မ့ၢ် ယသးန့ၣ်ဆၢၣ်ဆၢလၢယကဘၣ်ဟ့ၣ်ဂံၢ်ဟ့ၣ်ဘါပှၤညီ ပှၤလၢအသးတမုာ်န့ၣ် ယအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါအီၤန့ၣ်န့ၣ် အိၣ်လၢယသးပူၤဒီးတဘျီဃီန့ၣ် ပှၤမ့ၢ်ဟဲတဲယၤဒ်အံၤဒ်သိး ယတဲအီၤ အိ လေမုန်တိုင်းပြီး လေညင်းလာလိမ့်မယ် မပူၤနဲ့ ထီဘိန့ၣ် ယဟးဟ့ၣ်ဂံၢ်ဘါပှၤညီ ယတဲပှၤညီဒ်န့ၣ် အဃိသတးတဘျီတခီၣ်န့ၣ် ယကစၢ်နာ်က့ ယမ့ၢ်တုၤတၢ်စိ တၢ်ကတိၤဝဲန့ၣ်န့ၣ် ယက့ၤသြီနုာ်က့ၤလၢယသးပူၤမ့ၢ်နီၤ က့ၤသြီနုာ်လၢယသးပူၤလီၤ. အဃိသတးန့ၣ်န့ၣ် တၢ်လၢအဂ့ၤသ့ၣ်တဖၣ်န့ၣ် ပကဟံးဃာ်ပၢဃာ်န့ၣ်န့ၣ် မ့ၢ်ဝဲဒၣ် ပမူပဒါလၢပကဟံးဃာ်ပၢဃာ်န့ၣ်လီၤ. ပတၢ်ဖံးတၢ်မၤ ပဝဲသ့ၣ်တဖၣ်န့ၣ်မ့ၢ်နီၤ ပဟံၣ်ဖိဃီဖိမ့ၢ်ဘၣ်တဲတရီန့ၣ် တၢ်ဖံးတၢ်မၤတအိၣ်ဘၣ်, ယၤအဂီၢ် ယဝၤအဂီၢ် ယမိၢ်ယပၢ်အဂီၢ် တၢ်ဖံးတၢ်မၤဒီးစံးဘှါယ့ဒိၣ်ဒိၣ်မုၢ်တၢ်တအိၣ်နီတမံၤဘၣ်. ဘၣ်ဆၣ်ကစၢ်ယွၤန့ၣ် အဲၣ်ပသ့ပှၤလီၤဘီလီၤမုၢ်နီၤ, နာ်န့ၢ်ပသ့ပှၤဒီး ဒုးမၤပှၤလၢအတၢ်မၤ ကစၢ်ယွၤအတၢ်မၤန့ၣ်မ့ၢ်တၢ်မၤလၢအဖးဒိၣ်တခါလီၤဘၣ်နီၤ. ဘၣ်ဆၣ်န့ၣ် ကစၢ်ယွၤန့ၣ်န့ၣ် ပတဲလၢပတၢ်မၤတအိၣ်ဘၣ်န့ၣ်န့ၣ် ကစၢ်ယွၤဟ့ၣ်ပှၤတၢ်မၤဝဲအံၤန့ၣ် မ့ၢ်တၢ်မၤလၢအဖးဒိၣ်ဘၣ်ဆၣ်န့ၣ်န့ၣ် ပဟ့ၣ်လီၤပသးဆံးကိာ်ဖိမးတကဲဘၣ်မ့ၢ်နီၤ, တလၢပှဲၤဘၣ်. ပဟ့ၣ်ဆၢက့ၤကစၢ်ယွၤတလၢတပှဲၤဘၣ်. ဘၣ်ဆၣ်န့ၣ် ကစၢ်ယွၤအဲၣ်ပှၤဒိၣ်မးမ့ၢ်နီၤ, ပဟ့ၣ်အီၤပံတထံလီၤအဝဲသ့ၣ်ပှၤ ဟ့ၣ်ပှၤအါမးလီၤမ့ၢ်နီၤ. အဃိသတးန့ၣ်န့ၣ် ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး. လီၤအဃိသတးန့ၣ်န့ၣ် တဘျီတခီၣ်ယသ့ၣ်နီၣ်က့ၤလီၤ. ပမၤတၢ်သးခုကစီၣ်အတၢ်မၤန့ၣ်န့ၣ် တၢ်ဆီၣ်ဘံၣ်ဆီၣ်ဘၢ ဆို တၢ်မၤကွၢ်သ့ၣ်တဖၣ်မ့ၢ်နီၤ, တၢ်မၤကွၢ်သ့ၣ်တဖၣ် ခီဖျိတၢ်ကတိၤဧါ ခီဖျိလၢတၢ်ဟူးတၢ်ဂဲၤဧါန့ၣ်န့ၣ် ပထံၣ်ဘၣ်အါမးမ့ၢ်နီၤ, ပထံၣ်ဘၣ်အါမးလီၤ. ဘၣ်ဆၣ်န့ၣ်န့ၣ် ပမ့ၢ်ပာ်ပသး ပမ့ၢ်ဒိးအးလီၤပသးလၢကစၢ်ယွၤအစုပူၤန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်တၢ်ဆံးကိာ်ဖိလီၤ. အဃိသတးန့ၣ်န့ၣ် ပသုတမ့ၢ်ပှၤလၢအကွၢ်တရံးတၢ်စုလီၢ်ခံ ဒီးစၢဃာ်တၢ်ဝံတၢ်ယိးဃၢသ့ၣ်တဖၣ်လၢပကီၢ်လိၤတဂ့ၤ. ပတၢ်ဝံတၢ်ယိးဝဲအံၤန့ၣ် ပကပာ်ထီၣ်လၢကစၢ်ယွၤအအိၣ်, ဒီးကစၢ်ယွၤန့ၣ်န့ၣ် အဝဲသုးကျဲၤတၢ်လၢပဂီၢ်ထီဘိတထံၣ်ဃီလီၤ. အဃိသတးန့ၣ်န့ၣ် ပကဘၣ်သ့ၣ်ညါကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ်လီၤ. ဘၣ်မနုၤန့ၣ် ထးဖိတဲဝဲဒၣ်မ့ၢ်နီၤ, ယွၤကဲယွၤတအိၣ်ကလီ, ယွၤကဲယွၤကူၣ်ထီၣ်ဖးလီၤ, ယွၤကဲယွၤတအိၣ်တဂၤ, ယွၤကဲယွၤကူၣ်ထီၣ်ဖးမး. ကစၢ်ယွၤလၢပဘါအီၤတဂၤအံၤန့ၣ် အဝဲန့ၣ် အိၣ်ဒၣ်အတၢ်ဘၣ်ဆၣ်န့ၣ်န့ၣ် တအိၣ်ကလီဘၣ်. အဝဲကူၣ်ထီၣ်ဖးလီၤလၢအဝဲအဖိအလံၤသ့ၣ်တဖၣ်အတၢ်အိၣ်မူအတၢ်ရဲၣ်ကျဲၤခါဆူမဲာ်ညါ ကစၢ်ယွၤန့ၣ် ပမ့ၢ်ဘၣ်တဲနီၤ, အဝဲသ့ၣ်တဖၣ်ပကအုကစွါလၢပဘၣ်မၤ, ပဘၣ်ကွၢ်ပဟံၣ်ပဃီဧါ, ပဘၣ်မၤတၢ်မနုၤန့ၣ် ပကအုကစွါလီၤ. ပမ့ၢ်က့ၤဆိကမိၣ်က့ၤ ကစၢ်ယွၤတဂၤအံၤန့ၣ် ဘၣ်ကွၢ်လီၤပသ့ဟီၣ်ခိၣ်ဖျၢၣ်တဖျၢၣ်အံၤ မူဒါအိၣ်ပသ့လၢအခိၣ်လိၤနီၤ, ပမ့ၢ်ကွၢ်န့ၣ်န့ၣ် မူဒါအိၣ်ပသ့လၢအခိၣ်လိၤလီၤ. ဘၣ်မနုၤန့ၣ် နီၢ်တဂၤတဂၤအတၢ်အိၣ်မူအိၣ်ဂဲၤန့ၣ်န့ၣ် အဝဲဘၣ် plan ဝဲ ဘၣ်ကျဲၤဝဲ ဘၣ်သုးဘၣ်ကျဲၤဝဲ တအိၣ်ကလီနီတစဲးဘၣ်. သုးကျဲၤတၢ်လၢပဂီၢ်လၢအကတီၢ်ဘၣ်ကတီၢ်ဘၣ်ဝဲအံၤန့ၣ်န့ၣ် ပမ့ၢ်ဆိကမိၣ်က့ၤဝဲနီၤ, ပတၢ်မၤဝဲန့ၣ် တမ့ၢ်တၢ်နီတမံၤဘၣ်. ကစၢ်ယွၤအဲၣ်ဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် ထီဘိအဝဲတမံခ့ဘၣ် ကတဲာ်ကတီၤတၢ်လၢပဂီၢ်, ရဲၣ်ကျဲၤတၢ်လၢပဂီၢ်, ပကဘၣ်လဲၤပကဘၣ်မၤန့ၣ်န့ၣ် ready န့ၣ်န့ၣ် အဝဲကွဲးဃာ်ဝဲလၢအစိဒီပူၤခဲလၢာ်ခဲဆ့လံ. အဃိသတးဒီးပဝဲသ့ၣ်တဖၣ်ပတၢ်အိၣ်မူန့ၣ် ပသုတမ့ၢ်ပှၤသ့ၣ်တဖၣ်လၢ အအိၣ်ဒီးတၢ်ပျံၤတၢ်ဖုးလၢပခီၣ်ကါအသီအဂီၢ်တဂ့ၤ, ပသုတမ့ၢ်ပှၤသ့ၣ်တဖၣ်စ့ၢ်ကီးလၢ ကွၢ်တရံးတၢ်ဆူလီၢ်ခံတဂ့ၤအဂီၢ်န့ၣ်န့ၣ် ပကဘၣ်ပာ်သူၣ်ပာ်သးန့ၣ်လီၤ. ဒီးနံၣ်သီလါသီဝဲပဝဲပဟံၣ်ဖိဃီဖိန့ၣ် နံၣ်သီလါသီဆိ အမိၢ်ပၢ်ဃုထၢထီၣ်ဝဲဒၣ် လံာ်စီဆှံအဆၢ လၢအမ့ၢ်ပမီထိၣ်, ဒီးအပၢ်န့ၣ်ကွဲးထီၣ်ဝဲတၢ်သးဝံၣ်ဖိမ့ၢ်နီၤ, တနံၣ်ဘၣ်တနံၣ်န့ၣ် ပအိၣ်ဒီးပဟံၣ်ဖိဃီဖိ အမီထိၣ် လံာ်စီဆှံဒီးတၢ်သးဝံၣ် ပဃုထၢထီၣ်ကိးနံၣ်ဒဲးမ့ၢ်နီၤ. တနံၤညါအံၤစ့ၢ်ကီး ယနီၢ်ကစၢ်ဒၣ်ယဲ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါတၢ်ဂ့ၢ်လၢယဟံၣ်ဖိဃီဖိသ့ၣ်တဖၣ်, ယဟံၣ်ဖိဃီဖိအမီထိၣ် ဒီးအတၢ်သးဝံၣ်အဃိသတးန့ၣ်န့ၣ်မ့ၢ်နီၤ, ယတဲတၢ်ဂ့ၢ်ဝဲအံၤလီၤ. လၢအမ့ၢ်ဝဲဒၣ်ဝံယၡါယၤ 41 အဆၢဖိ 10 အံၤန့ၣ်လီၤ. အဃိသတးန့ၣ်န့ၣ် ခဲအံၤန့ၣ်မ့ၢ်နီၤ, ပကမၤကတၢၢ်က့ၤ, ယကမၤကတၢၢ်က့ၤ ယတၢ်ဟ့ၣ်ဂံၢ်ဟ့ၣ်ဘါ အဝဲအံၤလၢပဟံၣ်ဖိဃီဖိအတၢ်သးဝံၣ် အဝဲအံၤစ့ၢ်ကီးန့ၣ်လီၤ. မ့ၢ်နီၤ ပကဒိကနၣ်အဖျၢၣ် တၢ်သးဝံၣ်ဝဲန့ၣ်အိၣ်ဒၣ်ယပၢ်ကွဲးလီၤ. ယပၢ်န့ၣ်အဝဲ မ့ၢ်တကွဲးန့ၣ်တကွဲး, အမိၢ်မ့ၢ်ဃုထၢလံာ်စီဆှံဝံၤန့ၣ် အဝဲအတၢ်သးဝံၣ်ဘၣ်ဝံၤ, အတၢ်သးဝံၣ်ဘၣ်ဝံၤ တဘျီတခီၣ်ကစၢ်မၤတဘၣ်အီၤနီၤ, အမိၢ်တဲ အဝဲန့ၣ် ဒ်လဲၣ်ဒ်လဲၣ်မ့ၢ်နီၤ ပသးဝံၣ်ဘၣ် တၢ်သးဝံၣ်မၤလၤကပီၤဘၣ်ကစၢ်ယွၤအဃိသတးဒီး ပကကနၣ်ဘၣ် လံာ်သးဝံၣ်အဖျၢၣ်ဝဲအံၤ အတၢ်တဲပှၤ, ဒီးပကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်တၢ်ဟ့ၣ်ဂံၢ်ဟ့ၣ်ဘါတၢ်ဂံၢ်တၢ်ဘါလၢကစၢ်ယွၤ, ပသုတကွၢ်တၢ်လၢလီၢ်ခံနီတဘျီတဂ့ၤ, ပကပာ်သူၣ်ပဂံၢ်ဘါ, ပကလဲၤတၢ်လၢယွၤအဂံၢ်ဘါဒီးကစၢ်ယွၤကဆိၣ်ဂ့ၤပှၤ, ပကမၤန့ၢ်အီၤကဲပဒုၣ်ပဒါနၢၤဒုၣ်နၢၤဒါ လၢနံၣ်သီလါသီ ကစၢ်ယွၤကဆိၣ်ဂ့ၤပှၤလၢပတၢ်အိၣ်မူထီဘိတထံၣ်ဃီန့ၣ်တက့ၢ်. ကစၢ် ပစံးဘျုးဘၣ်က့ၤ ပဝဲၢ်မုၢ်သရၣ်မုၣ်ဒီးဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲး စးထီၣ်လၢဒိၣ်တုၤလၢဆံး လၢဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤကလုၢ်ကထါ, ဒီးတကးဒံးဘၣ် တၢ်သးဝံၣ်အဖျၢၣ်ဖိလၢသ့ၣ်တဖၣ် လၢပကနာ်အီၤန့ၣ် ကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါ လၢမုၢ်မဆါတနံၤအံၤ ပတၢ်လဲၤခီဖျိကွၢ်ဆၢၣ်မဲာ် ဒီးတၢ်ပျံၤတၢ်ဖုး တၢ်ကီတၢ်ခဲသ့ၣ်တဖၣ်ဒီး အိၣ်ဝးတရံးပှၤလီၤ. ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤကလုၢ်ကထါစံးဘၣ်ပှၤလၢ ပျံၤတၢ်တဂ့ၤ, ကွၢ်တရံးတၢ်တဂ့ၤ, မ့ၢ်တခီန့ၣ် ကစၢ်ယွၤအိၣ်ဒီးပှၤ, ဒီးကစၢ်ယွၤမ့ၢ်ကစၢ်လၢလၢဝဲပှဲၤဝဲ, ဒီးထုးဝဲတီၤဝဲ ဒိၣ်န့ၢ်ဒံးကယဲၢ်တၢ်ကီတၢ်ခဲခဲလၢာ်အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်သကိးသးတၢ်ဂံၢ်တၢ်ဘါ, ဒီးပကစိာ်မူစိာ်ဂဲၤ, ဒီးပတၢ်အိၣ်မူခါဆူညါန့ၣ် ပလဲၤခီဖျိကသ့ကန့ၢ်အဂီၢ်န့ၣ် မ့ၢ်ယတၢ်ဆီၣ်ထွဲက့ၤဝဲဒၣ် တၢ်ကစီၣ်အခံန့ၣ်လီၤ. စံးဘျုးဘၣ်က့ၤပသရၣ်မုၣ် ဒီးဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်စ့ၢ်ကီးတၢ်သးဝံၣ်အမုာ်ဖိလၢ ပဖိမုၣ်